ဂီၤနံၤဟါနၤလၢအဂ့ၤ သကိးသမူသ့ၣ်, အဲၣ်ဒိးဒုးနၢ်ဟူသုတၢ်, အဲၣ်ဒိးဒုးသ့ၣ်ညါသုတၢ်, တၢ်ဂ့ၢ်တၢ်ကျိၤဖိတခါဖိ, တၢ်ဂ့ၢ်တၢ်ကျိၤန့ၣ် အဝဲကအိၣ်ဝဲဒၣ် တခါ ခံခါ သၢခါ ဘၣ်ဒီး အဃိသတးန့ၣ် မ့ၢ်ဝဲဒၣ်တၢ်ပိာ်ထွဲအတၢ်ဂ့ၢ်တၢ်ကျိၤလီၤ. တမ့ၢ်တၢ်သီဘၣ်နၤ ယသီကအိၣ်တနီၤ, အဝဲန့ၣ်န့ၣ် အဝဲယအဲၣ်ဒိးတဲဝဲဒၣ်သုးက့ဃု ဖဲအထီၣ်မၤန့ၢ်ဝဲဒၣ်ပယီၤစခါမဟါကိၣ်အတၢ်ပိာ်ထွဲမ့ၢ်နီၤ, ခီဖျိလၢအဝဲန့ၣ်န့ၣ် ပှၤထီၣ်မၤန့ၢ်ဝဲဒၣ်ပယီၤစခါတဖျၢၣ်န့ၣ် သုထံၣ်ကိးဂၤဒဲးလီၤ. ပပုၢ်ပဝဲၢ်သ့ၣ်တဖၣ်ထံၣ်လီၤ. အဝဲမၤန့ၢ်ဝဲဒၣ်ကျိတၢ်စုကဝဲၤဒီဒီထၢမ့ၢ်နီၤ, ဒီးအဝဲန့ၣ် ပှၤကညီနီၣ်ဂံၢ်နါဒီဒူၣ်, အဝဲန့ၣ်တခါ, ဒီးတုၤဖဲန့ၣ်အလီၢ်ခံန့ၣ် ပယီၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အဝဲ ခဲအံၤန့ၣ် ခီပညီဟဲက့ၤစံၣ်ဒီးကျိဒီးဝးမ့ၢ်နီၤ, ဟဲက့ၤစံၣ်ဝဲဒၣ်လၢပှၤကညီအကျါန့ၣ် ယဲၢ်ဂၤ, ဘၣ်ဆၣ်ဒီးဖဲမဟါမဟါန့ၣ် ဟဲက့ၤဒံးမ့ၢ်နီၤ, ခီဖျိလၢတၢ်ကစီၣ်တပာ်ဖျါအီၤဒံးဘၣ်အဃိသတး ပပာ်ဖျါတသ့ဘၣ်, ပပာ်ဖျါတန့ၢ်ဘၣ်, ဟဲက့ၤဟုၣ်ဟုၣ်လီၤ. အဝဲန့ၣ်တခါ, ဆူမဲာ်ညါတထံၣ်န့ၣ် တၢ်ပိာ်ထွဲလၢအဝဲန့ၣ်သုးက့ဃု လၢအဝဲန့ၣ် ကီၢ်ကရံၣ်မဟါကိၣ်ဖဲအဝဲန့ၣ် PC တဂၤ ဘၣ်တၢ်ခးသံကွံာ်အီၤန့ၣ်, အဝဲန့ၣ်ဟီန့ၣ်န့ၣ် ဒ်ယတဲတလီၢ်လီၢ်အသိးလီၤ. ကၠီၤသိခးသံ ကၠီၤဝါခးသံန့ၣ် မတၤတဂၤမးတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်ဒီးတၢ်လၢပအဲၣ်ဒိးတဲအီၤန့ၣ် အကဲပှၤကညီဖိလီၤ. နာ်က့ခီဖျိလၢမိၢ်ယတဲမၤမၤလီၤ ပှၤကညီတနီၤနီၤဒီးအိၣ်မူ ဒီးနမ့ၢ်မၤသံအီၤဒီး ကဲထီၣ်ဝဲဒၣ် နမၤသံပှၤကညီ, နမ့ၢ်ပာ်မူအီၤဒီး ကဲထီၣ်ဒၣ်နပာ်မူပှၤကညီ, နပာ်မူနဒုၣ်နဒါ, ဒီးကဲထီၣ်တၢ်ကီတၢ်ခဲ. အဃိသတးန့ၣ် ပအိၣ်လၢ အမၤစၢၤဒုၣ်ဒါသ့ၣ်တဖၣ်န့ၣ် ကပလီၢ်သကိးအသးန့ၣ် အဝဲ ခီပညီ ဒုးသ့ၣ်ညါဝဲလီၤမ့ၢ်နီၤ. ဒ်န့ၣ်အသိးဒီးတကးဒံးဘၣ်န့ၣ် ပထံၣ်ဘၣ်လၢ ပှၤသူၣ်က့သးပှၢ်တနီၤနီၤမ့ၢ်နီၤ, သူၣ်က့သးပှၢ်စှၤဂၤလီၤ. အဃိသတးန့ၣ် တၢ်ပၢၢ်ဆၢဝဲအံၤဒီး ဂာ်က့ၤလၢ အမၤက့ၤတၢ်လၢပှၤတဒူၣ်တထၢအဂီၢ် BGF လၢအမၤပယီၤတၢ်မၤလိၤလိၤသ့ၣ်တဖၣ် အဟံၣ်ဖိဃီဖိအဂီၢ်, ဒီး DKBA စှၤဂၤလၢ အမၤသကိးတၢ်ဒီးပယီၤသ့ၣ်တဖၣ်အဂီၢ်, အဃိသတးန့ၣ်ဒီးတၢ်ဒိးန့ၢ်ဟီန့ၣ် အဝဲပကပလီၢ်သကိးပသး, ပကကွၢ်သကိးအီၤ, အဝဲန့ၣ်တခါ. ဆူမဲာ်ညါတထံၣ်န့ၣ် ယက့ၤတဲကဒီးလၢအဝဲန့ၣ် မ့ၢ်သုးက့ ဖဲမဟါတနံၤမ့ၢ်နီၤ 26 သီန့ၣ် တၢ်ဒုးကဲထီၣ်ဒၣ်လၢ အဝဲန့ၣ် အာရှ Highway အကျဲခိၣ်မ့ၢ်နီၤ, အာရှ Highway အကျဲခိၣ်န့ၣ် ပယီၤန့ၣ် ကသံဝဲဒၣ် ပုၢ်ဂၤဒီး ယတတဲလၢၤဘၣ် တၢ်ကစီၣ်သုထံၣ်လံဘၣ်ဆၣ်ဒီး ပှၤမၤန့ၢ်ဝဲဒၣ် အကျိမဟါန့ၣ် သၢခိၣ်လွံၢ်ခိၣ်မ့ၢ်နီၤ, သၢခိၣ်လွံၢ်ခိၣ်, အဝဲန့ၣ်တခါ. ဒီးဆူမဲာ်ညါတထံၣ်အီၤန့ၣ် အဝဲ လၢသုးက့လွံၢ်တဖၣ်န့ၣ် ပယီၤလ့ၣ်လိၤအဃိသတးန့ၣ် ဘၣ်တၢ်ယွဲအီၤဒီးမဲာ်, အဃိသတးန့ၣ် သံဝဲအိၣ်ဝဲ, ဒီးတကးဒံးဘၣ်န့ၣ် အဝဲ ပအဲၣ်ဒိးတဲလၢတၢ်ဒုးတၢ်ယၤန့ၣ် ကဲထီၣ်လၢထံကီၢ်ဒီဘ့ၣ်လီၤမး, ဒီးတၢ်လၢယအဲၣ်ဒိးတဲက့ၤထွဲက့ၤဝဲတၢ်ပိာ်ထွဲအခံတခီန့ၣ် တဂီၤညါအံၤ သုးက့ယဲၢ်ဒီးသုးက့သၢ မၤဝဲဒၣ်ဒုၣ်ဒါတခါ, နယတတဲဒ်တၢ်လီၢ်တၢ်ကျဲဘၣ် ခီဖျိလၢတၢ်ကစီၣ်တဟးထီၣ်ဘၣ်အဃိသတးန့ၣ်န့ၣ် မၤဝဲဒၣ်ဒီးမၤနၢၤဝဲဂ့ၤဂ့ၤလီၤ. အဝဲအဃိသတးန့ၣ် မ့ၢ်တၢ်သူၣ်ခုသးခုလၢကညီဒီကလုာ်အဂီၢ် အဝဲန့ၣ်တခါ, ဒီးတၢ်လၢပအဲၣ်ဒိးတဲဆူမဲာ်ညါတခီန့ၣ် စးထီၣ်လၢအဝဲပယီၤထီၣ်သံဝဲဒၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲသုးက့ယဲၢ်န့ၣ် ယထံၣ်လၢ KIC ပာ်ဖျါထီၣ်မ့ၢ်နီၤ, အဝဲထီၣ်မၤန့ၢ်ဝဲဒၣ်ဒုၣ်ဒါအတၢ်လီၢ်, လၢဒုၣ်ဒါက့ၤလီၤတနီၤ ထီၣ်မၤန့ၢ်ဝဲတၢ်လီၢ်တနီၤ, ခဲလၢာ်အတီၤ 10 ဘျဲၣ်လံ, ခဲလၢာ်အတီၤ 10 ဘျဲၣ်လံ, ဘၣ်ဆၣ်ဒီး ခဲအံၤန့ၣ် ထီၣ်မၤန့ၢ်ဝဲအိၣ်ဒံးမး, နလၢခီပညီစရီပတီၢ်တထီၣ်ဘးဒံးအိၣ်ဒံး, အိၣ်ဒံး, ပမ့ၢ်တဲလိၤလိၤအိၣ်တဘျုးဖျၢၣ်တၢ်ဃီ, အဃိသတးန့ၣ်န့ၣ် လၢတၢ်မၤဒ်အဃိသတးန့ၣ်န့ၣ် ခီဖျိလၢတၢ်ဂုာ်လိာ်ဂဲၤလိာ်ဒံးအဃိသတးန့ၣ်န့ၣ် ခဲအံၤန့ၣ် သုးက့ယဲၢ်တပၤန့ၣ် ပထံၣ်ဘၣ်လၢအဝဲ ကဘီယူၤန့ၣ် ဟဲဆှၢသုမုၢ်ဆါမုၢ်နၤ, ဆှၢသုအဝဲန့ၣ်န့ၣ် တၢ်လီၢ်ကိးတီၤဒဲးမး ဟဲသုမုၢ်ဆါမုၢ်နၤ ဟဲဆှၢလၢ drone န့ၣ် ကအိၣ်မုၢ်နၤဃၣ်ဃၣ်န့ၣ် ပတဲသ့လီၤ. ဘၣ်အိၣ်ထံဖိကီၢ်ဖိသ့ၣ်တဖၣ် ဘၣ်အိၣ်လၢတၢ်ပျံၤတၢ်ဖုးလီၤန့ၣ် ပတဲသ့လီၤ. အဝဲန့ၣ်တခါ မ့ၢ်အထံၣ်န့ၣ် တၢ်ဂ့ၢ်တၢ်ကျိၤလၢယကပာ်ဖျါန့ၣ် ဖဲမဟါန့ၣ် အဝဲမါတလ့ ပ မါတလ့တဲပူၤန့ၣ် အဝဲ PDF န့ၣ်လီၤဒုးဝဲဒၣ် ပၢၤကီၢ် ပယီၤပၢၤကီၢ်သုး သံဝဲဒၣ်အဂၤ 10 ဘျဲၣ်, ဒီးမၤန့ၢ်ဝဲဒၣ်တၢ်စုကဝဲၤန့ၣ်ကျိန့ၣ် တဘျုးခိၣ်ညါမ့ၢ်နီၤ. ဒီးတကးဒံးဘၣ်န့ၣ် အဝဲဖဲလၢ မါတလ့အဝ့ၢ်န့ၣ် ကိးဝဲဒၣ်မနုၤဝ့ၢ်လဲၣ်, မြို့နယ်ပူၤမး ကီၢ်ဆၣ်ပူၤန့ၣ် အဝဲ PDF သ့ၣ်တဖၣ်နုာ်လီၤခးဝဲဒၣ် အဝဲ ယဲၢ်မူလၢ်လဲၣ်သးဝံၣ်ဒၣ်တၢ်လၢ KTV မ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် နုာ်လီၤခးဝဲဒၣ် တၢ်အဃိသတးန့ၣ်န့ၣ် ခီပညီ နုာ်လီၤခးဝဲဒၣ်တၢ်အဃိသတးန့ၣ်န့ၣ် အဝဲပယီၤန့ၣ် ပယီၤ အခီန့ၣ် အယဲၢ်မူန့ၣ်သံဝဲဒၣ်ခံဂၤမ့ၢ်နီၤ, သံဝဲဒၣ်ခံဂၤဒီးမၤန့ၢ်ဝဲဒၣ်တၢ်ဖိတၢ်လံၤန့ၣ်လီၤ. ဒီးအဝဲယအဲၣ်ဒိးပာ်ဖျါဆူမဲာ်ညါတကဲး တၢ်မၤသး လၢမဟါ ကဲထီၣ်တၢ်ကီတၢ်ခဲဒီဒူၣ်မ့ၢ်နီၤ. အဃိသတးန့ၣ် ဆူမဲာ်ညါထံၣ်န့ၣ် အဝဲခဲအံၤန့ၣ် ကွၢ်လၢ Philippines န့ၣ်ခီဖျိလၢကလံၤဟဲကလံၤမုၢ်လီၤအဃိသတးန့ၣ် Philippines အကလုာ်န့ၣ်သံဝဲဒၣ် 31 ဂၤ တၢ်ဘၣ်ဒိဘၣ်ထံးဟံၣ်လီၤပှီၢ်ဃီလီၤပှီၢ်ဒိဒီဒူၣ်လီၤ. ဆူမဲာ်ညါတထံၣ်န့ၣ် လၢအဝဲန့ၣ် South Korea ခီဖျိပှၤမၤဝဲဒၣ် party ပှဲၤအမ့ၢ် တၢ်မနုၤအမ့ၢ် တၢ်ကဲထီၣ်သးဒ်လဲၣ်န့ၣ် ပှၤသံဒၣ် 151 ဂၤ, ပှၤသံဒၣ် 150 ဘျဲၣ်, ဒီး န့ၣ်တၢ်တခါလၢပဘၣ်ပာ်သူၣ်ပာ်သးပအိၣ်ဖဲလဲၣ်ဖဲလဲၣ် တၢ်ကမၤသးဒီးပှၤဒ်လဲၣ် ပတသ့ၣ်ညါဘၣ်. အဃိသတးန့ၣ် တၢ်လၢယအဲၣ်ဒိးဒုးသ့ၣ်ညါသုလၢတနံၤညါန့ၣ် မ့ၢ်ဝဲဒၣ် သုးက့ 5 သုးက့ 3 အတၢ်မၤမုၢ်လံၤမုၢ်ပှၢ်သ့ၣ်တဖၣ်ကဲထီၣ်လံ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤတဖျါအီၤဒံးဘၣ်. နာ်က့န့ၣ် ယတတဲလၢအဝဲန့ၣ် တၢ်လီၢ်တၢ်ကျဲလီၤတံၢ်လီၤဆဲးဘၣ်. ခီဖျိတၢ်ကစီၣ်ဖးဒိၣ်သ့ၣ်တဖၣ်တဟးထီၣ်ဒံးဘၣ်အဃိသတး ပကဘၣ်ဒိကနၣ်ပခိၣ်ပနၢ်လၢထးကလုၢ် ဒ်တၢ်ကစီၣ်လၢတကြၢးဟးထီၣ်သ့ၣ်တဖၣ်တဟးထီၣ်ဒံးဘၣ်အဃိသတးန့ၣ် ယတဲထဲန့ၣ် အဝဲသုမ့ၢ်ထံၣ်က့ၤတၢ်ကစီၣ်အံၤကိၣ်ဒီး ကမ့ၢ်ဒၣ် တၢ်လီၤတံၢ်လီၤဆဲးလၢပှၤကိးဂၤဒဲး ပာ်ပနီၣ်ဝဲန့ၣ်လီၤ. တၢ်ဘျုး.